နမထၢငါ screen မ့ၢ်တ့ၢ်မ့ၢ် Okay, ဂီၤနံၤဟါလၢအဂ့ၤ တံၤသကိးခိၣ်နၢ်သရၣ်သမါခဲလၢာ်နီၤ, ခဲအံၤယဖးဘၣ်ဝဲဒၣ် အီၣ်လ့ဒွ့အလံာ်ထုးထီၣ်တဘ့ၣ်လၢကီၢ်ပယီၤပူၤ, တဲဝဲဒၣ်လၢပှၤ သးနံၣ်မ့ၢ်ပှဲၤထီၣ် 20 အနံၣ်န့ၣ် ကဘၣ်ဟံးဖိဟံးဝၤလီၤ, မ့ၢ်တဟံးတသ့ဘၣ်. အဃိန့ၣ် တၢ်ကလုၢ်န့ၣ် ဘၣ်မနုၤဃိဘၣ်ထုးဒီး 20 အနံၣ်မ့ၢ်ပှဲၤထီၣ်န့ၣ် ကဘၣ်ဟံးဖိဟံးဝၤလီၤ, တဟံးတသ့ဘၣ် တဲဝဲ. အတၢ်ဂ့ၢ်မိၢ်ပှၢ်န့ၣ် အတဲဝဲဒ်အံၤ, လၢကီၢ်ပယီၤပူၤန့ၣ် ပှၤနီၣ်ဂံၢ်န့ၣ်စှၤလီၤ. ခီဖျိလၢ COVID-19 ခီဖျိတၢ်ဒုးတၢ်ယၤ တၢ်သံတၢ်ပှၢ်အိၣ်အါအဃိန့ၣ် ကီၢ်ပယီၤပှၤနီၣ်ဂံၢ်စှၤ, အဃိန့ၣ် အဝဲအံၤန့ၣ် အမူဒါမ့ၢ်ဝဲဒၣ်လၢ ဘၣ်အတွင်းရေးမှူးလီၤ. အဝဲမ့ၢ်ဝဲဒၣ် ဒုတိယဗိုလ်ချုပ်ကြီး မ့ၢ်နီၤ, သုးခိၣ်ကျၢၢ်ခံဂၤတဂၤ အတွင်းရေးမှူး နဲၣ်ရွဲၣ်ခိၣ်ကျၢၢ်. အဃိန့ၣ် ယဆိကမိၣ်အမူဒါကမ့ၢ်ဝဲဒၣ်လၢတၢ်ဂုၤထီၣ်ပသီထီၣ်လၢပှၤကညီနီၣ်ဂံၢ်တကပၤ, အဃိန့ၣ် အဝဲခဲအံၤအကွဲးထုးထီၣ်လံာ်တဘ့ၣ်, အကွဲးထုးထီၣ်ဝဲဒၣ်တဲဝဲဒၣ်လၢ အဝဲပှၤသးနံၣ်မ့ၢ်ပှဲၤထီၣ် 20 အနံၣ်န့ၣ် မုၣ်မ့ၢ်ဂ့ၤ ခွါမ့ၢ်ဂ့ၤ ကဘၣ်ဖျီသးလီၤ, တဖျီတသ့ဘၣ်နီၤ. အဃိန့ၣ် ပယီၤကျါယၤမၤဒ်လဲၣ်, အဃိန့ၣ် တဲဝဲဒၣ်အသီတထံၣ် တဲဝဲဒၣ်လၢ ပှၤသးနံၣ်မ့ၢ်ပှဲၤထီၣ် 20 မ့ၢ်တဖျီသးန့ၣ် အတၢ်ကမၣ်အိၣ်, ဒီးခံထံၣ်တထံၣ်အ reason န့ၣ် တဲဝဲဒၣ်လၢကီၢ်ပယီၤပူၤပှၤနီၣ်ဂံၢ်စှၤလီၤ. ဒီးသၢထံၣ်တထံၣ်တဲဝဲဒၣ်လၢပှၤဟဲကဲဂ့ၤပယီၤသုးတအိၣ်လၢၤဘၣ်, ပယီၤသုး သုးမုၢ်သံၣ်ဘိ အိၣ်စ့ၢ် ရဲဘော်တွေ ဘၣ်လဲၣ် Okay, အဝဲန့ၣ်တဲဝဲဒၣ်လၢ ကီၢ်ပယီၤသုးပဒိၣ်န့ၣ် အဝဲန့ၣ် အနီၣ်ဂံၢ်စှၤလီၤ, ပှၤဟဲကဲသုးတအိၣ်လၢၤဘၣ်. အဃိန့ၣ် အဘၣ်ယိၣ်ဝဲလၢကီၢ်ပယီၤပူၤန့ၣ် ပှၤကီၢ်ပယီၤသုးတအိၣ်လၢၤဘၣ်အဃိန့ၣ် အဘၣ်ယိၣ်အဃိန့ၣ် ထုးထီၣ်တၢ်ကလုၢ်လၢ ပှၤသးနံၣ်မ့ၢ်ပှဲၤထီၣ် 20 အနံၣ်န့ၣ် ကဘၣ်ဖျီသး ကဘၣ်ဟံးဖိဟံးဝၤလီၤ, မ့ၢ်တဟံးတသ့ဘၣ်နီၤ. အခဲအံၤန့ၣ် အဝဲသ့ၣ်သုးမီၤစိရိၤအပဒိၣ်န့ၣ် ကိးလီၤဝဲလၢ NUG ဟိလၢယၤ မဟုတ် အိမ်စောင့်အစိုးရ, အခဲအံၤန့ၣ် အဝဲသ့ၣ်ပယီၤသုးမီၤစိရိၤန့ၣ် နကိးလၢသုးမီၤစိရိၤကနၣ်တမုာ်ဘၣ်, တမုာ်ဘၣ်အဃိန့ၣ် ခဲအံၤန့ၣ် အတၢ်ကဲထီၣ်ဝဲလၢ အိမ်စောင့်အစိုးရ, အိမ်စောင့်အစိုးရန့ၣ် အဝဲဒ်သိးယတဲအပူၤကွံာ်လီၤ. တၢ်လၢပဒိၣ်ဒီး ကဘၣ်မ့ၢ်ဂီၢ် မြန်မာအစိုးရ, ဒီမိုကရေစီအစိုးရ, ဘျီန့ၣ် ပြည်သူအစိုးရ ကဘၣ်မ့ၢ်ဂီၢ်န့ၣ် အကိးလၢ အိမ်စောင့်အစိုးရ ဘျီ ကဘၣ်မ့ၢ်လၢထူၣ်ဂံၢ်ခီဃီတိခိၣ်ကျါန့ၣ်န့ၣ် အိမ်စောင့်အစိုးရ တခွ့ဝဲဟီဘၣ်. အိမ်စောင့်အစိုးရ ဆိုတာ အိမ်မှာစောင့်ခိုင်းတဲ့ ခွေးတဝဲ အဃိန့ၣ် အဝဲန့ၣ် ပတံၤသကိးလၢပယီၤဖိဒၣ်လဲာ်တတူၢ်လိာ်ဘၣ်. ဘၣ်ဃးလၢအဝဲသ့ၣ်ကိးလီၤအမံၤလၢ အိမ်စောင့်အစိုးရ န့ၣ် တံၤသကိးပယီၤဖိတတူၢ်လိာ်ဘၣ်. ဒီးဆူမဲာ်ညါန့ၣ် ငါတို့ထင်တာ ဆူမဲာ်ညါန့ၣ် ကဟဲအါထီၣ်လၢ ခြံစောင့်အစိုးရ လၢခီကရၢ. အဃိန့ၣ် အခု ကျွန်တော့်သူငယ်ချင်း ဖတ်ပြမယ် အဲ့ဒီစာကို ကျွန်တော့်သူငယ်ချင်းကတော့ အဝဲန့ၣ်မ့ၢ်ဝဲဒၣ် ABSDF အပူၤကွံာ်ပှၤဘၣ်မူဘၣ်ဒါတဂၤ, ဒီးအဝဲဖးလံာ်ပယီၤဘျဲး, နည်းနည်းဖတ်ပြမယ် သူငယ်ချင်း. အဝဲသုသကိးကနၣ်နီၤ, အဝဲသ့ၣ်ကဖးပြသု. ပြည်ထောင်စုသမ္မတမြန်မာနိုင်ငံတော်၊ အိမ်စောင့်အစိုးရအဖွဲ့ အမိန့်အမှတ် 4/2021၊ 1383 ခုနှစ်၊ ဝါခေါင်လကွယ် 14 ရက်၊ 2021 ခုနှစ်၊ ဩဂုတ်လ 7 ရက်၊ ပြည်ထောင်စုသမ္မတနိုင်ငံတော်အတွင်း အိမ်ထောင်မပြုမနေရဥပဒေ သတ်မှတ်ပြဋ္ဌာန်းခြင်းနဲ့ ပြည်ထောင်စုသမ္မတမြန်မာနိုင်ငံတော် အိမ်စောင့်အစိုးရအမိန့် 4/2021 အား ထုတ်ပြန်လိုက်သည်။ လက်ရှိကာလအတွင်း ပြည်တွင်းဆူပူမှုများ၊ ကိုဗစ်-19 ကူးစက်ရောဂါများကြောင့် မြန်မာနိုင်ငံ၏ လူဦးရေစစ်တမ်းအရ တဖြည်းဖြည်းကျဆင်းလာသည်ကို တွေ့ရှိရပါသည်။ တိုင်းပြည်တွင် လူဦးရေကျဆင်းမှုသည် တိုင်းပြည်၏ အနာဂတ်နှင့်ဆိုင်သကဲ့သို့ တိုင်းပြည်နှင့်လူမျိုးကို ကူညီစောင့်ရှောက်ရန် တပ်မတော်အင်အားကိုလည်း နည်းပါးလာစေပါသည်။ သို့ဖြစ်ပါ၍ ယခုထုတ်ပြန်သော အမိန့်အမှတ် 4/2021 ကို 1383 ခုနှစ် ဝါခေါင်လကွယ် 14 ရက်နေ့မှစ၍ စတင်အသက်ဝင်ကြောင်း သတ်မှတ်ပြဋ္ဌာန်းလိုက်သည်။ သို့ဖြစ်ပါ၍ အသက်အရွယ် 25 နှစ်ကျော်လွန်၍ အိမ်ထောင်မပြုရသေးသူ မည်သူမဆို အိမ်ထောင်ပြုရမည်ဖြစ်ကြောင်း ဥပဒေပြု သတ်မှတ်ပြဋ္ဌာန်းလိုက်သည်။ အမိန့်အရ အောင်လင်းထွေး ဒုတိယဗိုလ်ချုပ်ကြီး အတွင်းရေးမှူး။ တံၤသကိးထံၣ်လီၤဒီး လံာ်ထွဲမ့ၢ် တချက်ပြောရမယ် သူငယ်ချင်း ဘာတွေပြောချင်လဲ. ဒီစာ ဒီ အောင်လင်းထွေး ထုတ်တဲ့စာ။ ကဲ အဲ့ဒီပေါ်မှာ ဘာတွေဖြစ်လာလဲဆိုတော့ အသက်အရွယ် 25 နှစ်ပြည့်တဲ့ အမျိုးသမီးတိုင်း အိမ်ထောင်မပြုမနေရဆိုရင် မြန်မာပြည်မှာ ဘာတွေထပ်ဖြစ်လာနိုင်လဲဆိုတော့ မုဒိမ်းတွေ အကြီးကျူးကျော်လာနိုင်တယ်။ မုဒိမ်း တၢ်မၤသရီတပါကကဲထီၣ်သ့။ ဘာကြောင့်လဲဆိုတော့ ကောင်မလေးက ရုပ်ဆိုးတဲ့ကောင်လေးတစ်ယောက် မကြိုက်ဘူးပေါ့ ဥပမာ။ အဲ့ဒီကောင်မလေး ကြိုက်တယ်ကွာ။ အဲ့ဒါမျိုးဆိုရင် ဘယ်လိုလုပ်ကြမလဲ။ သူ အဲ့ဒီကောင်လေး အဲ့ကောင်မလေးကို ကျူးလွန်လိုက်ရင် အဲ့ဒီကောင်က အပြစ်မရှိဘူးလား။ Okay, အဝဲန့ၣ် ပတံၤသကိးပယီၤတဂၤတဲလၢပယီၤကျိာ်အဃိ ယကတဲလၢပှၤကညီကျိာ်. အဝဲတဲဒၣ် ပိာ်မုၣ်တဂၤန့ၣ် ဒိၣ်တၢ်ဂ့ၤ, နန့ၣ်ပိာ်ခွါတဂၤလၢအၢ, ဘၣ်ပိာ်မုၣ်တဂၤန့ၣ်ကွၢ်ပိာ်ခွါန့ၣ်တဂ့ၤဘၣ်, နပိာ်ခွါကွၢ်ပိာ်မုၣ်ဂ့ၤ, နမ့ၢ်ဘၣ်ဟံးတပှၢ်တၢၢ်န့ၣ် အဝဲန့ၣ် အတတုၤလၢတၢ်မၤသရီတပါယၤ, မုဒိမ်းမး. မုဒိမ်း, ဒါဆိုရင် သူ အဲ့လို မုဒိမ်းမှုတွေ ဖြစ်လာတဲ့ခါကျရင် ယောက်ျားလေးကို တရားစွဲမယ်ဆိုရင် ဘယ်လိုမှ ဒီဥပဒေအရ ဘယ်လိုမှ တရားစွဲလို့မရဘူး။ အဃိန့ၣ် အဝဲတဲဝဲဒၣ်လၢ ခီဖျိသးလၢအဝဲထုးထီၣ်လံာ်ဒ်တဘ့ၣ်အဃိန့ၣ် ပိာ်ခွါတဂၤကွၢ်ပိာ်မုၣ်မ့ၢ်ဂ့ၤ မ့ၢ်မံဃုာ်အီၣ်ဃုာ်န့ၣ် အဝဲလၢ 25 နံၣ်န့ၣ် ထီၣ်ရူးထီၣ်တ့တနၢၤဘၣ်. မ့ၢ်ထီၣ်န့ၣ် အခီပညီ အဝဲအဥပဒေအီၤလၢပဒိၣ်လၢအဝဲဆၣ်စီၤအစိုးရ အ့ၣ်စီၤအစိုးရလၢ ထွံၣ်ခီၣ်ကျဲပဒိၣ်ဖုအံၤဟီဒီး အဝဲထုးထီၣ်တၢ်ကလုၢ်ကါအံၤအဃိန့ၣ် နထီၣ်ရူးတသ့နီတပူၤဘၣ်. အဃိန့ၣ် ကီၢ်ပယီၤဆူမဲာ်ညါန့ၣ် ကဘၣ်သ့ၣ်သ့ၣ် ကကဲထီၣ်ဝဲတၢ်မၤသရီသပှၢ်ထံကီၢ်သ့ အဲ့တော့ ဘာတွေဖြစ်လာနိုင်လဲဆိုတော့ သူငါမကြိုက်ဘူး၊ ငါ့ကိုသူမကြိုက်ဘူး၊ ယောက်ျားလေးလုပ်တဲ့ကောင် မုဒိမ်းကျင့်လိုက်တယ်၊ ဥပဒေအရ မိန်းကလေးက တရားစွဲတယ်၊ တရားစွဲတဲ့အခါမှာ မိန်းကလေးဘက်က အသက်ပြည့်နေပြီပေါ့၊ ဘယ်လိုပဲဖြစ်ဖြစ် မဖြစ်မနေယူရမယ်၊ ယောက်ျားလေးကတော့ ဘာမှမဖြစ်တော့ဘူး။ ဒါသက်သက် ဟိုမုဒိမ်းမှုတွေကို ဖန်ဆင်းသလိုဖြစ်တယ်။ ထွေးတယ်ပေါ့။ မ့ၢ်ဖြစ်ဖြစ်အောင်ထွေးတာ၊ ပြဿနာမ့ၢ်ဖြစ်ဖြစ်အောင်ထွေးတာ။ ပြဿနာကို သူတို့သက်သက် မီးခွက်ထိုးပြီးရှာနေတာ၊ ဒီအမိန့်တွေထုတ်ပြီးတော့။ အဃိန့ၣ် လၢလံာ်တဘ့ၣ်အံၤအဖီခိၣ်န့ၣ် ပတံၤသကိးလၢအဝဲထီဒါက့ၤဝဲဒၣ်သုးမီၤစိရိၤနီၤ, ပတံၤသကိးလၢထီဒါက့ၤ မင်းအောင်လှိုင် စစ်တပ် စစ်အစိုးရ မုဒိမ်းအစိုးရ အာဏာယူအစိုးရ အ့ၣ်စီၤအစိုးရ ခွေးအ့ၣ်စီၤအစိုးရန့ၣ် အဝဲန့ၣ်တတူၢ်လိာ်ဝဲဘၣ်. အဃိန့ၣ်ခဲအံၤန့ၣ် လံာ်တဘ့ၣ်အဖီခိၣ်ဒီးဟးထီၣ်လံ. အဃိန့ၣ်ဒီးယပာ်လီၤပၠးတံၤသကိး ဘၣ်တဘၣ်တံၤသကိးဒီးကထံၣ်ဝဲတနီၤတထံၣ်န့ၣ် လံာ်ဘ့ၣ်အီၤဒုးတုၤလံအိၣ်အဃိန့ၣ် ယကွၢ်လီၤသးတမုာ်ဘၣ်တခါ. အဃိန့ၣ် မ့ၢ်သူငယ်ချင်း ဘာပြောချင်လဲ, ပြော။ နောက်တစ်ခုက ညီအစ်ကိုမောင်နှမတွေအားလုံး တစ်ခု အသိပေးထားချင်တယ် ကြိုပြီးတော့ ဒီဘာသာရေးနဲ့ပတ်သက်ပြီးတော့ ဒီကောင်က တနည်းနည်းနဲ့ဝင်မယ်ဗျာ၊ တနည်းနည်းနဲ့ဝင်လို့ရရ မရရင် အခုဆိုရင် ဘာတွေဖြစ်လာလဲဆိုတော့ အများသောအားဖြင့် ကြားနေရတာ ဒီဗုဒ္ဓဘာသာ ခရစ်ယာန် အဲ့လိုပုံစံမျိုးတွေကို သူတို့သွေးခွဲပေးနေတယ်။ ဒါကတော့ ရှင်းရှင်းပြောရမယ်ဆိုရင်တော့ ဟို NUG ကို NUG လေ NUG NCA ထဲဝင်သွားတဲ့ ဒါ ကွယ်ထူးဝင်းတို့အုပ်တွေရဲ့ ဇနက်လို့တော့ ထင်တာပဲပေါ့နော်။ လုံးဝထင်တာမဟုတ်ဘူး၊ လုံးဝထင်တယ်။ ဘာကြောင့်လဲဆိုတော့ စဉ်းစားလေ၊ အရင်တုန်းက ဒီ ဟို DKBA စပေါ်ပေါက်လာတဲ့အချိန်တုန်းကလည်း အဲ့လိုပဲ စစ်တပ်က အဲ့ပုံစံ အဲ့နည်းနဲ့ပဲသွားတယ်။ ဘယ်လိုသွားလဲဆိုတော့ တွက်ကြည့်၊ ဘာသာရေးသွေးခွဲပလိုက်တယ်။ ပြီးတော့ ကရင်တွေ ဖရိုဖရဲဖြစ်တယ်။ တစ်သက်လုံးမကျလာတဲ့ မန္တလေးဘလောကြီးက ကရင်နှစ်ခြမ်းကွဲမှ မန္တလေးဘလောကျသွားတယ်။ အဲ့လိုပုံစံမျိုးပေါ့။ အခုလည်း ဒီပုံစံမျိုး ဒီကောင်တွေ ပြန်ဝင်လာတယ်။ ဟိုအနောက်ကဟာကို သူတို့ ကြိုးပြန်ဆွဲနေတယ်။ Okay, okay, ခဏ ကျွန်တော် ဥစ္စာ ကရင်နည်းနည်းပြောပြော။ အဝဲန့ၣ် ပတံၤသကိးလၢ အဝဲထီဒါဝဲဒၣ်သုးမီၤစိရိၤတဖုတဂၤအံၤန့ၣ် အဝဲတဲဝဲဒၣ်ဒ်အံၤ, တဲဝဲဒၣ်လၢခဲအံၤန့ၣ် တၢ်ဘူၣ်တၢ်ဘါနီၤ ပယီၤ လၢညါခီန့ၣ် ပယီၤမၤဖးလီၤဖးပှၤကညီလၢ 1945 လၢ အဝဲတၢ်လီၤဖးတဘျီလံ တၢ်ဘူၣ်တၢ်ဘါဒီးခရံာ်ဖိ အခဲအံၤန့ၣ် လံာ်ဟးထီၣ်တဘ့ၣ်စ့ၢ်ကီး ဒီးပှၤတဲစ့ၢ်ကီးလၢ VOA Free Asia စ့ၢ်ကီး တဲဝဲဒၣ်လၢ ပယီၤသုးမီၤစိရိၤန့ၣ် ကထွံၣ်ထီၣ်ကဒီးတၢ်ဂ့ၢ်တခါအံၤ, ကဒုးလီၤဖးဒီးပှၤဘါသီခါဖိဒီးပှၤခရံာ်ဖိအတၢ်မနုၤတၢ်ဘူၣ်တၢ်ဘါ ကမၤဘံဘူဝဲမး. အခီပညီန့ၣ် ခဲအံၤထံဖိကီၢ်ဖိန့ၣ် အဘံဘူလီၤဒီးသုးမီၤစိရိၤလီၤအ့ၣ်လိာ်သးလီၤ. နာ်က့န့ၣ် အဝဲန့ၣ်က့ၤထွံၣ်ဒီးကဒုးအ့ၣ်လိာ်လၢတၢ်ဘူၣ်တၢ်ဘါ ဘၣ်တုၤလၢပှၤဘၣ်အ့ၣ်လိာ်သးလၢတၢ်ဘူၣ်တၢ်ဘါဘျီ သုးမီၤစိရိၤမၤကမၣ်ပှၤသးပ့ၤနီၣ်ကၠီလီၤ. ဘျီဒီးပှၤကတဲဂၤလီၤ အါ တပ်မတော်ကောင်းတယ်၊ တပ်မတော်ကူညီပါ၊ ကူညီပါ၊ အခုငါတို့ ဘာသာရေးတိုက်ပွဲ ငါတို့ကူညီပါ။ အဝဲသ့ၣ်အထွံၣ်ထီၣ်လံ. အဃိန့ၣ် လီၤဆီဒၣ်တၢ်ဘူၣ်တၢ်ဘါခိၣ်နၢ်နီၤ ဘာသာရေးခေါင်းဆောင်တွေ သတိထား၊ အဲဒါတွေ ကျကျသတိထား။ ပြီးတော့ ယအဲၣ်ဒိးတဲဝဲဒၣ်လၢတၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်န့ၣ် ပာ်သူၣ်ပာ်သးလၢခရံာ်ဖိမ့ၢ်ဂ့ၤ သီခါမ့ၢ်ဂ့ၤ မိၢ်လုၢ်ပၢ်လၢ်မ့ၢ်ဂ့ၤ ပှၤမ့ၢ်ဒုးအ့ၣ်လိာ်ပှၤလၢတၢ်ဘူၣ်တၢ်ဘါန့ၣ် လုံးဝတဘၣ်အ့ၣ်လိာ်သးဘၣ်. ဒီးခံထံၣ်တထံၣ်န့ၣ် ပာ်သးထီထီ ပာ်သးလဲၤလဲၤ ပဘူၣ်ထီၣ်ဘါယွၤန့ၣ် တၢ်ဘူၣ်တၢ်ဘါန့ၣ် မ့ၢ်တၢ်ဘူၣ်တၢ်ဘါလၢအခုၣ်လီၤ. နၤဘါ free ယၤဘါ free လီၤ. တဲဆါလိာ်သး တဲကမၣ်လိာ်သးတဂ့ၤန့ၣ် ယအဲၣ်ဒိးတဲကါန့ၣ်မ့ၢ်နီၤ. ကဲ ဘာပြောချင်လဲ။ ပြောချင်တာကတော့ ကျန်တာတော့ ဘာမှမပြောချင်ပါဘူး။ အခုဖြစ်ပျက်နေတဲ့ပုံမှာ မူတည်ပြီးတော့ ကိုယ်ယုံကြည်ရာကို ကိုယ်ကိုးကွယ်ကြတာပဲ။ ယုံယုံကြည်ကြည်နဲ့ ကိုယ့်ဟာကိုယ်ကိုးကွယ်ပြီးတော့ ညီအစ်ကိုမောင်နှမတွေ ဘာမှမဖြစ်ဘဲနဲ့ သင့်သင့်မြမြပဲ ဖြစ်စေချင်တယ်။ အခု ဒီကောင်တွေ ဘာသာရေးဘက်ကို ဆွဲနေပြီ။ ဟုတ်လား။ အခုဆိုရင် ဗုဒ္ဓဘာသာကို ဘာလုပ်မယ်ကွာ၊ ခရစ်ယာန်ဘာသာကို ဘာလုပ်မယ်ကွာ။ နောက်ပိုင်း အကျိုးဆက်တွေက ဘာတွေဖြစ်လာမလဲဆိုတော့ ဘာသာရေးခေါင်းဆောင်တွေနဲ့ ပြောပေး။ ဟုတ်ပါပြီ။ သူတို့ သတိထား။ ဘာသာရေးခေါင်းဆောင်တွေ တစ်ချက်ပြောမယ်။ နောက်ပိုင်း အကျိုးဆက်တွေက ခင်ဗျားတို့လုပ်တာတော့ ဟုတ်တယ်။ နောက်ပိုင်း အကျိုးဆက်တွေက ဘာတွေဖြစ်လာနိုင်လဲဆိုတော့ တကယ်၍ အခုဆိုရင် ကျွန်တော်ကြားလိုက်မိတယ်ဗျာ၊ လွန်ခဲ့တဲ့ 1 ရက် 2 ရက်က ဘဲကလော်က ကလေးတွေက ဗုဒ္ဓဘာသာဘုန်းကြီးကျောင်း မီးတက်ရှို့မယ်လို့ တက်ရိုက်မယ်လို့ဆိုတဲ့ ပုံစံမျိုးတွေ ကြားလိုက်တယ်။ အဲ့လိုဖြစ်သွားမယ်ဆိုရင် အခု ထိုင်းထဲမှာ ဘဲကလော်ဒုက္ခသည်စခန်းကြီးက ထိုင်းထဲမှာနေနေတာ။ ထိုင်းနိုင်ငံသည် ဗုဒ္ဓဘာသာနိုင်ငံဖြစ်တဲ့အတွက် အဲ့ဒီမှာရှိတဲ့ ကရင်လူမျိုးတွေအားလုံး ဒုက္ခရောက်ကုန်လိမ့်မယ်။ အဲ့ဒါတွေကို နည်းနည်းသတိထားကြဖို့။ အသင်းအုပ်ဆရာတွေ၊ အသင်းတော်ဆရာတွေ နည်းနည်းပါးပါး နားလည်မှုနဲ့ ကိုယ့်ကလေးတွေကို ဆုံးမပေးဖို့၊ ကိုယ်ယုံကြည်ရာကို ကိုးကွယ်ကြတာပဲ။ သင့်သင့်မြမြဖြစ်ဖို့ ဒီအချိန်မှာ လုံးဝ သင့်သင့်မြမြဖြစ်ဖို့ ကျွန်တော်တို့ လိုအပ်နေပြီ။ ခဏစောင့် ငါကရင်နဲ့ပြောပြော။ အဝဲပတံၤသကိးတဲဝဲဒၣ်ခဲတၢ်ဘၣ်ယိၣ်အဒိၣ်ကတၢၢ်န့ၣ် ပနၢ်ဟူဘၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးလၢဘဲကျိး လၢပှၤအဂၤ 20 ဧါ, 20 အဂၤ 30 ဧါ, 30 ပှၤအဂၤ 30 လၢကလဲၤဒွဲၣ်တၢ်ဘူၣ်တၢ်ဘါလီၤအမံၤကလဲၤ, ယဲယအဲၣ်ဒိးတဲ ပှၤကညီလၢသုကမၤတၢ်တခါခါန့ၣ် ဆိကမိၣ် တၢ်လၢတၢ်ဘူၣ်တၢ်ဘါန့ၣ်အိၣ်ဒၣ် တၢ်ဘူၣ်တၢ်ဘါအကျိၤလီၤ. တၢ်မုာ်တၢ်ခုၣ်လီၤ. နဘါယွၤ ပှၤဘါယွၤ ပှၤဘၣ်သ့ၣ်ညါလၢဘါယွၤဒီးက့ၤလၢာ်ရၣ် မတၤမၤဘါတဘူၣ်ဘၣ်နဝၤ, ပှၤဘါသီခါ ပှၤဘၣ်သ့ၣ်ညါဘါသီခါဒီး ဘံသံက့ၤလၢာ်ရၣ် မတၤမၤဘါတဘူၣ်ဧါ. ဒ်န့ၣ်အသိး ခရံာ်ဖိစ့ၢ်ကီး ပဘါယွၤလၢခရံာ်ဖိ ပဘၣ်သ့ၣ်ညါလၢပဘါခရံာ်ဖိဒီး ပဘၣ်သံက့ၤလၢာ်ရၣ် မတၤမၤဘါတဘူၣ်ဘၣ်. အဃိန့ၣ် ပကဲထီၣ်ပှၤကညီတဂၤန့ၣ် ပခိၣ်နူာ်အိၣ်ဒၣ်ပံတနံၤလီၤ. ပမ့ၢ်တၢ်ဘၣ်တ့ကစၢ်တၢ်ဘၣ်တ့လီၤ. ကစၢ်အူသမူပှၤလီၤ. ပမူသ့လၢကစၢ်ဒုးမူပှၤလၢပသးကလံၤလီၤ. အဃိန့ၣ် တၢ်ဘူၣ်တၢ်ဘါန့ၣ် လ့ၤတက့ၤဖဲလဲၣ်တဖုန့ၣ် တဲကမၣ်လိာ်သးတဂ့ၤ, တဲဆါလိာ်သးတဂ့ၤ, ဒီးကဘၣ်လဲၤဒွဲၣ်အူကဘၣ်အ့ၣ်လိာ်သးအလီၢ်တအိၣ်ဘၣ်. အဃိန့ၣ် ပတံၤသကိးဖိလၢပယီၤပာ်စ့ၢ်ကီး အဝဲတဲဝဲဒၣ်လၢ လ့ၤတက့ၤတူၢ်လိာ်တသ့ဘၣ်. ဘၣ်မနုၤလဲၣ်န့ၣ် ကီၢ်ကၠီၣ်တဲၣ်န့ၣ် အဝဲမ့ၢ်ဝဲဒၣ်တၢ်ဘူၣ်တၢ်ဘါလၢအမ့ၢ်သီခါတၢ်ဘူၣ်တၢ်ဘါအထံအကီၢ် အမ့ၢ်ဒ်န့ၣ်အဃိန့ၣ် ပခရံာ်ဖိသ့ၣ်တဖၣ်ဘၣ်မၤတၢ်တၢလီၤစ့ၢ်ဒီး ကကဲထီၣ်တၢ်သဘံၣ်သဘုၣ်ဖးဒိၣ်. အဃိန့ၣ် ဂ့ၤကတၢၢ်တချုးမၤန့ၣ် အီၣ်အူသူၣ်ကတိၤဆိကမိၣ် တချုးမၤတၢ်တခါခါန့ၣ်ဆိကမိၣ်, ဘၣ်မနုၤလဲၣ် နကမၤ နကအ့ၣ်လိာ်သးတၢ်ဘူၣ်တၢ်ဘါ နကမၤ နတမၤဘၣ်. အကတၢၢ်တၢ်က့ၤကဲဒုၣ်ဒါအစုဒုၣ်ခီၣ်ဒုၣ် စုဒုၣ် အစုဒုၣ် တၢ်မနုၤလဲၣ် ဝဲတဲ အဂံၢ်အဘါလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဝဲဒၣ် တံၤဖိသကိးဖိ ပှၤကညီပယီၤ ကီၢ်လၤ ရှမ်း ခရစ်ယာန် ဗုဒ္ဓ အားလုံး သတိထား ဘာသာရေးနဲ့ ဖြစ်လာရင် ဘာအရာတစ်ခုမှ မဖြစ်နဲ့ ဆိကမိၣ်တၢ်ထီထီ ဘၣ်မနုၤလဲၣ် တၢ်ဒုးအ့ၣ်လိာ်အဝဲသ့ ကစၢ်ယွၤန့ၣ် ယအဲၣ်ဒိးတဲ ကစၢ်ယွၤန့ၣ် ဒ်သိးယနၢ်ဟူဘၣ်ဖုသီခါတပၤတဲဝဲဒၣ်, ကစၢ်ယွၤန့ၣ် တၢ်ကမၣ်ပံတံမးတမၤဘၣ်, တဘၣ်တဲလၢပံတံတဂ့ၤ, တၢ်ကမၣ်ပံတံလၢအတထံၣ်ဝဲလၢအမဲာ်ချံမးတမၤကမၣ်ဘၣ်. အဃိနၤပှၤပကဲပှၤဟီၣ်ခိၣ်ဖိ ပမၤကမၣ်ဒီဒူၣ် ဘၣ်မနုၤအဃိ ပမ့ၢ်တဲကမၣ်တၢ်ဘူၣ်တၢ်ဘါ ဘၣ်မနုၤအဃိ ဘၣ်အ့ၣ်လိာ်သးလဲၣ်, အ့ၣ်လိာ်သးအလီၢ်တအိၣ်ဘၣ်. ယအဲၣ်ဒိးတဲလၢ အ့ၣ်လိာ်သးတဂ့ၤ, ပလီၢ်သး တၢ်ဘူၣ်တၢ်ဘါခိၣ်နၢ်ထ့သုဖိသုလံၤ ဟီသရၣ်လၢအဂ့ၢ် တဘၣ်ဒွဲၣ်ထီၣ်န့ၢ်ဖိလံၤသ့ၣ်တဖၣ်အခံလၢမုၢ်ဖးဆါတဂ့ၤ, တဂ့ၤဘၣ်. ခဲန့ၣ် ပယီၤဃုလံ, ပယီၤထံၣ်ကျဲတဘိန့ၣ်လံ. ပှၤကညီန့ၣ် အ့ၣ်လိာ်သးညီကတၢၢ်လၢတၢ်ဘူၣ်တၢ်ဘါလီၤ. အန့ၣ်အလဲၤဘါယွၤတမုာ်ဒ်သိးယၤကိာ်ဂၤဒဲးလီၤ. လဲၤဘါယွၤတမုာ်ဒ်သိးယၤကိာ်ဂၤဒဲး, နမ့ၢ်တဲဆါတၢ်ဘူၣ်တၢ်ဘါလီၤ ကိၢ်လိာ်ထီၣ်ကိးဂၤဒဲး, မၤတဂ့ၤ, ပလီၢ်သးတၢ်တခါန့ၣ် ပလီၢ်သး. ကဲ သူငယ်ချင်း ဘာပြောချင်လဲ ပြော. ပြောချင်တာကတော့ ကျယ်ကျယ်ပြော သူတို့မကြား။ အသင်းတော်ဆရာတွေချည်းပဲ ဆိုလိုတာလည်း မဟုတ်သေးဘူး။ ဗုဒ္ဓဘာသာကို ကိုးကွယ်နေတဲ့လူတွေ၊ ဗုဒ္ဓဘာသာဘုန်းကြီးတွေ၊ သူတို့လည်း အကြံပေးချင်တယ်။ ခင်ဗျားတို့ ဘယ်လိုပြောမလဲ၊ လူမိုက်မဆန်နေကြပါနဲ့။ နအဖ သွေးတိုးတိုင်း ခင်ဗျားတို့ လူမိုက်မဆန်နေကြနဲ့။ ဘာကြောင့်လဲဆိုတော့ ဒါ ဘာသာရေးစစ်ပွဲ ဖြစ်သွားနိုင်တယ်။ သူတို့တွေက သူတို့အစားချောင်ဖို့ အနေချောင်ဖို့အတွက်ကို ဒီလိုမျိုးညှိပြီးတော့ လုပ်ချလိုက်တာပဲ၊ လုပ်ပေးလိုက်တာပဲ။ အဝဲတဲဝဲကအံၤ တဲဝဲဒၣ်တၢ်ဘူၣ်တၢ်ဘါခိၣ်နၢ်နီၤ, လၢသီခါမ့ၢ်ဂ့ၤ, ခရံာ်ဖိမ့ၢ်ဂ့ၤ, မိၢ်လုၢ်ပၢ်လၢ်မ့ၢ်ဂ့ၤ, မိၢ်စလ့ၣ် တၢ်ဘူၣ်တၢ်ဘါခိၣ်နၢ်ခဲလၢာ် ပာ်သူၣ်ပာ်သး, ဒ်ပှၤမၢသုတၢ်သုတဘၣ်မၤဘၣ်, ဒ်ပှၤတူၢ်ထီၣ်န့ၢ်သုခံသုတဘၣ်ချဲချီဘၣ်, ကဘၣ်ပာ်သးဂၢၢ်ဂၢၢ်, ပာ်သးမုာ်မုာ်, ပာ်သးသ့သ့ဘၣ်ဘၣ်, ပဘါယွၤဘါယွၤ, ပဘါမနုၤဘါမနုၤ, တၢ်လၢတၢ်ဘါခဲလၢာ်န့ၣ် ယအဲၣ်ဒိးတဲတၢ်အဂ့ၤလီၤ. အတဂ့ၤဘၣ်လၢပှၤကညီတခီ, ပမ့ၢ်ဂ့ၤန့ၣ် တၢ်ဘူၣ်တၢ်ဘါအဂ့ၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲ အဝဲတဲဝဲဒၣ်လၢ ခီပညီခဲအံၤန့ၣ် သုးမီၤစိရိၤန့ၣ် ဃုကျဲတဘိန့ၣ်လီၤ. အဝဲသ့ၣ်ဟးထီၣ်ကျဲတအိၣ်နီတဆူလၢၤဘၣ်. ပှၤပ့ၢ်ကျဲလၢာ်ကၠီလံ လၢထံဖိကီၢ်ဖိဒီး ဆန္ဒပြ အမၤ ထံအကီၢ်ဂၤဒီးပ့ၢ်ခဲလၢာ်လံ. အဃိန့ၣ် အဝဲကဃုကျဲတဘိလၢကဒုးအ့ၣ်လိာ်က့ၤတၢ်ဘူၣ်တၢ်ဘါ, အဒုးအ့ၣ်လိာ်မ့ၢ်ဝံၤလံသၢပျၢၤဘျီန့ၣ် အဝဲတၢ်ဘူၣ်တၢ်ဘါကဒဲကဒဲအ့ၣ်လိာ်သး, မ့ၢ်အ့ၣ်လိာ်သးဘျီန့ၣ် အဝဲအိၣ်လၢတၢ်ဃၢၤလီၤသုးန့ၣ်, တုၤလၢအ့ၣ်လိာ်သးဘျီန့ၣ် အဝဲကနုာ်လီၤဖီၣ်လီၤ, ကနုာ်လီၤမၤသံလီၤ, ကနုာ်ခးသံလီၤ. အဝဲန့ၣ်မ့ၢ်အီၤလဲၣ်အတၢ်မၤ, သုးမီၤစိရိၤအတၢ်မၤလၢခံလၢပျၢၤန့ၣ်ဒ်န့ၣ်လီၤ. အဃိန့ၣ် ပဝဲတၢ်ဘူၣ်တၢ်ဘါခိၣ်နၢ်က့ ယအဲၣ်ဒိးတဲတခါ ယတၢ်လဲၤခီဖျိ ယဟးရ့ဘၣ်မး ဘၣ်သီခါဘိ ယရ့ဘၣ်မိၢ်စလ့ၣ်ဖိ ယလဲၤမိၢ်လုၢ်ပၢ်လၢ်ကံၢ်စုတၢၢ်ခီၣ်, ယမ့ၢ်ဘါယွၤနာ်က့ ယလဲၤရ့ဖဲလဲၣ်တဖု အဲၣ်ယၤကူယၤပျီၣ်ဒီး ဘိလီၤပျီတခွါအီတခွါ လဲၤလၢတၢ်ဝံသူၣ်ဝံသးဆၢဘၣ်ဒီးသူၣ်ဝံသးဆၢတၢ်, ဒီးတၢ်ကီတၢ်ခဲတအိၣ်နီတပူၤဝဲ, ဒီးအအိၣ်ဝဲဒီးနီၤလၢအတတဲအခါန့ၣ် ယနၢ်တပၢၢ်လဲၣ်. အဃိန့ၣ် ယအဲၣ်ဒိးတဲကါအံၤ လၢတၢ်ဘူၣ်တၢ်ဘါန့ၣ် အ့ၣ်လိာ်သးတဂ့ၤ, ပှၤတဂ့ၤဘၣ်, တဂ့ၤလၢဖိမုၣ်ဖိခွါလၢခံတကၠိဘၣ်, ပှၤသူၣ်စၢ်သးဘီၣ်န့ၣ် လဲၤဒွဲၣ်န့ၢ်အခံန့ၣ်မၤဝဲ, ပှၤသးစၢ်သ့ၣ်တဖၣ်န့ၣ်မ့ၢ်လၢ ဟ့ ဒ်န့ၣ်ဒ်န့ၣ်လီၤန့ၣ် အမၤလီၤပှၤသူၣ်ကိၢ်သးကိၢ်လီၤန့ၣ် တဂ့ၤဘၣ်လၢပှၤသူၣ်က့သးပှၢ်သ့ၣ်တဖၣ် ပလီၢ်သး, ဟံးဆူနဲၣ်ကျဲ, တဂၤလၢတၢ်ဘူၣ်တၢ်ဘါန့ၣ် မၤလၢအဂ့ၤကတၢၢ်, ဘူၣ်ထီၣ်ဘါယွၤလၢအဂ့ၤကတၢၢ်, တဲကမူၤတဲကမၣ်လိာ်သး တဲဆါလိာ်သးနီတမံၤတဂ့ၤ, ယအဲၣ်ဒိးတဲလၢခံကတၢၢ်ကဲလီၤ. ဘျီဂၤန့ၣ် ယအဲၣ်ဒိးတဲဝဲဒၣ်လၢတၢ်ကစီၣ်ယဒိးန့ၢ်ဘၣ် ဖဲအပူၤကွံာ် အဝဲ မံးနံး 20 လီၤ. ယဒိးန့ၢ်ဘၣ်တၢ်ကစီၣ်ဖဲအပူၤကွံာ်မံးနံး 20 န့ၣ် ပနၢ်ဟူလၢပဖုသုးက့ခိၣ်, သုးက့တၢ သုးက့ခိၣ်, ဖု ယသးပ့ၤနီၣ်မံၤကဲ ဖုပိာ်ဘျ့ၣ်, ဖုပိာ်ဘျ့ၣ်, ပိာ်ဘျ့ၣ်မး သုးက့ခိၣ်ပိာ်ဘျ့ၣ်န့ၣ် ယနၢ်ဟူလၢ ပူၤပျ့ၤ ပူၤပျ့ၤ တမ့ၢ်ပူၤပျ့ၤဘၣ် ပူၤပျ့ၤ, နဟိလၢပှၤတဲစူးကွံာ်အသးသမူလံနီၤ, အသးသမူလီၤမၢ်လံ, နာ်က့န့ၣ် 90 မျးကယၤဒီး တဲဝဲလီၤတံၢ်လံ, နာ်က့ဒီး အကစၢ်ဒုး ပမ့ၢ်ကွၢ်လၢအသးဘီၣ်ဒီး ညါဘီၣ်န့ၣ်ဂီၢ် ဖုထူစ့ဖိကဲဒံး, ဖုထူစ့ဖိမး ဒ့ကံၤထါသးဝံၣ်ဒီး ကဲဒံးလီၤဒီး အဝဲကြၢးကဲလီၤနာ်က့န့ၣ်, တၢ်ဂ့ၢ်တၢ်ကျိၤဘၣ်မနုၤအဃိလၢအဘၣ်သံလဲၣ်, အသံလၢတၢ်ဂ့ၢ်ကလဲၣ် ဟီဒုဒီး ပတသ့ၣ်ညါဒံးဘၣ်. နာ်န့ၣ် ပဒိးန့ၢ်ဘၣ်တၢ်ကစီၣ်လၢဖုပူၤပျ့ၤ သုးက့ခိၣ်ပူၤပျ့ၤလၢသုးက့တၢန့ၣ် အသးသမူတအိၣ်လၢၤဘၣ်နီၤ, မ့ၢ်တၢ်သးဝံၣ်ဒီးမ့ၢ်ပပှၤကလုာ် KNLA အတၢ်လီၤမၢ်ဖးဒိၣ်တခါလီၤ. အဃိန့ၣ် ပတံၤဖိသကိးဖိ ဖိမုၣ်ဖိခွါသူၣ်စၢ်သးဘီၣ်လၢသုးက့တၢသ့ၣ်တဖၣ်, ပသုးက့ခဲလီၤမ့ၢ်တဂၤ ယဲယမ့တမ့ၢ်န့ၣ် ပှၤသုးက့တၢန့ၣ် ယမ့ၢ်သုးက့တၢမ့ၢ်ယသုးက့စ့ၢ်ကီး, သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ယသုးက့လီၤအဃိန့ၣ်, ပဖုပူၤပျ့ၤမ့ၢ်တအိၣ်လၢၤဘၣ်တသၢပျၢၤဒီး ဖိမုၣ်ဖိခွါသူၣ်စၢ်သးဘီၣ်တၢ်ကရၢကရိသ့ၣ်တဖၣ်, ဝံသးစူၤသုကဟ့ၣ်သကိးအီၤတၢ်အဲၣ်ဖီကွီၤ တၢ်သးဝံၣ်ဖီကွီၤ တၢ်သ့ၣ်တဖၣ်န့ၣ် ပကဘၣ်ပလီၢ်သးဒီးကြၢးဟ့ၣ်လီၤ. ဘၣ်မနုၤလဲၣ် အဝဲန့ၣ်မ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢသုးက့ခိၣ်တဂၤအဃိန့ၣ် ပပာ်လုၢ်ပာ်ပှ့ၤလီၤ. အတမ့ၢ်ပှၤယီၤကဒါဘီဘၣ်, အတမ့ၢ် BGF ဘၣ်, အတမ့ၢ် PC ဘၣ်, ဒီးအတမ့ၢ် DKBA ဘၣ်, အမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ အသုးက့ခိၣ် သုးက့တၢအဃိန့ၣ် ပပာ်လုၢ်ပာ်ပှ့ၤအီၤဒိၣ်မး. အဃိန့ၣ် လၢတၢ်ကတိၤတၢ်စှၤပူၤ နၢ်ဟူတၢ်ကစီၣ်ကန့ၣ်, အဃိန့ၣ် ပသးအုး ပသးတမုာ်ဘၣ်. နာ်က့န့ၣ် ပကခိးကနၣ်ဆူမဲာ်ညါတပတီၢ်, တၢ်ကစီၣ်မ့ၢ်လီၤတံၢ်လီၤဆဲးဒီး ပဘၣ်ဒိးန့ၢ်ဘၣ်တၢ်ဂီၤတၢ်ဖီၣ်ဒီး ပကပာ်ဖျါအသီတဘျီနီၤ. နာ်မ့မ့ၢ်လၢအတအိၣ်လၢၤဘၣ်အဂ့ၢ်ကျိၤလၢတၢ်ဂ့ၢ်မတၤလဲၣ်န့ၣ် ပအဲၣ်ဒိးတဲလၢ ပတဲတသ့ဒံးဘၣ်. အဃိန့ၣ် မ့ၢ်တုၤလၢပဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲးဘၣ် ပကပာ်ဖျါတဂ့ၤနီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး.